ဖုကၠီနံၤ, မ့ၢ်လီၤန့ၣ် ဖီဒိၣ် မီၤဆံၣ်သူး, ဖီဒိၣ် ဝဲဒၣ်ဖုကၠီနံၤ, ဖီဒိၣ်မီၤဆံၣ်သူး လဲၤအိၣ်ဖှိၣ်ဝဲဒၣ်လၢ ဝဲလဲၤအိၣ်ဖှိၣ် လဲၤအိၣ်သကိးဝဲဒၣ်ဖုထီၣ်လ့, လဲၤအိၣ်သကိးဝဲမုၢ်ဂၤမုၣ်, ယအဲၣ်ဒိးဟ့ၣ်ဒုးသ့ၣ်ညါ ပဒီပုၢ်ဝဲၢ်ကီၢ်ပူၤကီၢ်ချၢ ကိးကၠီၤတဲာ်ကိးဒံကိးဂၤဒဲးနီၤ, တၢ်ကစီၣ်န့ၣ်ယန့ၢ် လၢအလဲၤအိၣ်ဖှိၣ်ယသ့ၣ်ညါ, ပှၤသၢတၢ်ကစီၣ်တခါန့ၣ် မ့ၢ်ဝဲဒၣ်လၢ BGF အိၣ်ပူၤထံသူအခီၣ်ထံးတဂၤန့ၣ် တဲပျဲယၤ တဲဝဲဒၣ်ပှၤလဲၤတၢ်တနံၤန့ၣ် ပှၤလဲၤဝဲဒၣ် ဖုကၠီနံၤ, ဖီဒိၣ် မီၤဆံၣ်သူး, လဲၤအိၣ်သကိးဝဲဖုထီၣ်လ့, လဲၤအိၣ်သကိးဝဲဒၣ်မုၢ်ဂၤမုၣ်, လဲၤအိၣ်သကိးဝဲန့ၣ် မတၤတၢ်ဂ့ၢ်တၢ်ကျိၤလဲၣ်န့ၣ်, အတဲဖျါတၢ်ဂ့ၢ်တၢ်ကျိၤန့ၣ် ပှၤတဲပျဲဝဲနီၤ. တဲဝဲဒၣ်လၢသုးက့နွံပူၤ, ဘၣ်ဆၣ်လၢကီၢ်သူလ့ၤအမံၤအိၣ်တန့ၢ်ဘၣ်, ကီၢ်သူလ့ၤမ့ၢ်ဟဲခးတန့ၢ်ဘၣ်နီၤ. အဝဲတဲဒၣ်န့ၣ် အဝဲလဲၤတဲ ဝဲလဲၤဃ့တၢ်မၤစၢၤ PC, ဝဲတဲတဲဒၣ် PC နီၤ, ဝဲလဲၤတဲဖုထီၣ်လ့မုၢ်ဂၤမုၣ်န့ၣ် ဝဲလဲၤတဲ PC လၢဝးလၢဝး နတဘၣ်မၤစၢၤ, နသုတဘၣ်အိၣ်ဃူကီၢ်သူလ့ၤအမံၤဘၣ်, တလိၣ်ဆီၣ်ထွဲကီၢ်သူလ့ၤအမံၤဘၣ်. အမ့ၢ်ဝဲဒၣ်လၢ ကီၢ်သူလ့ၤအမံၤန့ၣ် ပကခးဖျိးဝံၤလီၤနီၤ, ပကဒုးဖျိးဝံၤဒီးနီၤ, ပမ့ၢ်ဒုးဖျိးကီၢ်သူလ့ၤအမံၤ ခးဖျိးကီၢ်သူလ့ၤအမံၤန့ၣ် လၢဝးနသုတဘၣ်ထီၣ်ခး, လၢဝးနသုတဘၣ်မၤဃုာ်န့ၣ် လၢဝးနသု ပကၠီဒုးနသုမ့ၢ်အိၣ်ဘူးဒီးသုကပူၤကပၤန့ၣ် နသုကဘၣ်ပျဲလီၢ်ပျဲကျဲနီၤ, ပကမၤစ့ကီၢ်သူလ့ၤအမံၤလီၤနီၤ. ယဟ့ၣ်ဒုးသ့ၣ်ညါဝဲဟီၣ်ခိၣ်ချၢဒီဘ့ၣ်တၢ်ကစီၣ်ဂ့ၢ်ဂီၢ်အူနီၤ, အဝဲကမၤဖျိးဝဲဒၣ်ပဖု ပသုးခိၣ်နၢၤဒါနီၤ. ယၤန့ၣ် ယတအိၣ်ဝးထွဲနီတဂၤဘၣ်နီၤ, ယတအိၣ်ဝးထွဲနီတဂၤဘၣ်, ယတဲတၢ်မ့ၢ်တၢ်တီလီၤ. အဃိမ့ၢ်န့ၣ် ပဒီပုၢ်ဝဲၢ်သ့ၣ်ကနၣ်မ့ၢ်တံၢ်, ဝဲ ဖုကၠီနံၤ ဖီဒိၣ် မီၤဆံၣ်သူး လဲၤစံးဝဲ PC နီၤ. သုးက့နွံပူၤ ပတဟ့ၣ်ဒုးအိၣ်တၢ်ဒုးတၢ်ယၤဘၣ်နီၤ, ကီၢ်သူလ့ၤအမံၤသ့ၣ် ပတဟ့ၣ်ဒုးအိၣ်ဘၣ်. ပမ့ၢ်အိၣ်တဂၤဂၤန့ၣ် ပကခးဖျိး ပကစ့ဖျိး ပကမၤပျီတၢ်လီၢ်တၢ်ကျဲအဃိမ့ၢ်န့ၣ် ပူၤဆံၣ်သူးမၢလီၤအါပယီၤနီၤ, ရှဲရှဲလီၤ. အိၣ်ဖှိၣ်ဝဲယဲၢ်ဂၤနီၤ, အိၣ်ဖှိၣ်ဝဲယဲၢ်ဂၤ, မ့ၢ်လီၤန့ၣ် မုၢ်ဂၤမုၣ်ဒီး ဖုထီၣ်လ့န့ၣ် တၢ်တတူၢ်လိာ်ဘၣ်နီၤ, တၢ်ခါန့ၣ်ဒုးတတူၢ်လိာ်ဒီး အဝဲတဲလၢကိာ်ပူၤလီၤ ဘၣ်ခိးကွၢ်တၢ်အသ့ၣ်တၢ်ကတိၤန့ၣ်မ့ၢ်နီၤ, အသ့ၣ်ကရဲၣ်ကျဲၤဝဲဒ်လဲၣ် ပခိးကွၢ်ပယီၤနီၤ, တဲဝဲလၢတတူၢ်လိာ်ဘၣ် မ့ၢ်ကမၤဝဲဒ်လဲၣ်ခိးကွၢ်, ပမ့ၢ်ကွၢ်လီၤလၢ မုၢ်ဂၤမုၣ်အီၤန့ၣ် တတူၢ်လိာ်ဘၣ်နီၤ, နီၢ်ကပီၤထူတတူၢ်လိာ်ဒီး ပထံၣ်ဒီးတၢ်အိၣ်ဖှိၣ်န့ၣ် အဝဲလဲၤမးမးယံာ်လီၤနီၤ. လဲၤမးမးယံာ်လီၤနီၤ. အဃိမ့ၢ်န့ၣ် ယအဲၣ်ဒိးဟ့ၣ်ဒုးသ့ၣ်ညါပဒီပုၢ်ဝဲၢ်သ့ၣ်နီၤ, ဟီၣ်ခိၣ်ချၢဒီဘ့ၣ်န့ၣ် နသုဆိကမိၣ်ယဲပှၤကညီ အကဲပယၤလၢ KNU အကိးပယၤလီၤလၢ စစ်ဦးစီးချုပ် အတၢ်ပာ်သူၣ်ပာ်သး အတၢ်ဒုးသူၣ်ဒုးသး, အဝဲတဲဖျါတၢ်ဂ့ၢ်ခါနီၤ, တၢ်ဂ့ၢ်တခါအံၤ အဝဲတဲဝဲဒၣ်လၢညါခါန့ၣ် ပခးခိၣ်ဖၢဘီ ပခးခိၣ်ဖၢဘီန့ၣ် အဝဲလဲၤတဲဖျါတၢ်ဂ့ၢ်လံနီၤ, အန့ၣ်တၢ်ဂ့ၢ်ဟဲဝဲတသ့ၣ်ညါနီတဂၤဒံးဘၣ်နီၤ, အအံၤဖျါထီၣ်လံနီၤ. လၢညါန့ၣ် ပလဲၤထီၣ်ခးခိၣ်ဖၢဘီန့ၣ် PC န့ၣ် ဟ့ၣ်ဂံၢ်ဟ့ၣ်ဘါဝဲဒၣ် အိၣ်ဃူအိၣ်ဝဲဒၣ် ခိၣ်ဖၢဘီတဲဝဲဒၣ် ဟ့ၣ်ဂံၢ်ဟ့ၣ်ဘါ အဃိန့ၣ် ပခးလီၤ ပကခးလီၤပှီၢ်ဝဲဒၣ် ပကခးလီၤပှီၢ်ဝဲဒၣ်လၢ ကီၢ်သူလ့ၤ ပခးလီၤပှီၢ်ဝဲဒၣ် ခိၣ်ဖၢဘီတဒူၣ်န့ၣ်နီၤ, ဝဲကခးလီၤပှီၢ်ခိၣ်ဖၢဘီန့ၣ် PC ဒီးအဝဲဒၣ်ကီၢ်သူလ့ၤခိၣ်နၢ် ဖုမ့ၢ်လီၤန့ၣ် အဝဲတဲဖျါဝဲဒၣ်လၢညါ ပလဲၤထီၣ်ခးဝဲဒၣ် ယအီၣ်မၢဝဲဒၣ်လၢ ကီၢ်သူလ့ၤ KNU KNLA KNU န့ၣ် တဲဝဲဒၣ်သးမၢလဲၤထီၣ်ခးမၤဖျိးဝဲဒၣ်ခိၣ်ဖၢဘီန့ၣ် PC န့ၣ် အိၣ်ဃူအဃိမ့ၢ်န့ၣ် ပခးတန့ၢ်ဘၣ် ပခးတဖျိးဘၣ် တဲဝဲဖျါထီၣ်ဝဲလံနီၤ. တၢ်ဂ့ၢ်အံၤန့ၣ် တဲဖျါထီၣ်ဝဲလံနီၤ. အဃိမ့ၢ်န့ၣ် ယတဲအါန့ၣ် မ့ၢ်ဧါတမ့ၢ်ဧါန့ၣ် ဒီပုၢ်ဝဲၢ်သ့ၣ် နသုကးဘၣ်ခိၣ်ဖၢဘီလၢညါပှၤလဲၤထီၣ်ခးဘၣ်န့ၣ် နသုက့ၤကးဖုပူၤဘံၣ်န့ၣ် နသုကးဖု နသုမ့ၢ်တနာ်က့ၤကးဖုပူၤဘံၣ် ဖုပူၤဘံၣ်ကစၢ်တဲဝဲ ကီၢ်သူလ့ၤဟဲထီၣ်ခးဝဲ မ့ၢ်ဧါ ဟဲထီၣ်ခး BGF တကးမး ဟဲထီၣ်ခး ယတဲဒၣ်န့ၣ် မ့ၢ်ဧါတမ့ၢ်ဧါန့ၣ်သု တမ့ၢ်လၢယအိၣ်ဃူဖုပူၤဘံၣ်တမ့ၢ်ဘၣ် တမ့ၢ်ယတဲဆါဖုကၠီနံၤတမ့ၢ်ဘၣ် ယတအိၣ်ဃူဘၣ်နီတဂၤဘၣ် ယတဲတၢ်မ့ၢ်တၢ်တီလီၤ. အခါန့ၣ် အဝဲလဲၤအိၣ်ဖှိၣ်န့ၣ် အဝဲကမၤစ့ဝဲဒၣ်ကီၢ်သူလ့ၤအမံၤ အဝဲကမၤခးဖျိးကီၢ်သူလ့ၤအမံၤန့ၣ် တၢ်ဂ့ၢ်တၢ်ကျိၤဝဲ အဝဲဟဲတဲပၠး တမ့ၢ်လၢ မုၢ်ဂၤမုၣ်တသၢနံၤအဖုထီၣ်လံတသၢနံၤဘၣ် တၢ်ကစီၣ်တမ့ၢ်လၢ PC ဟဲသၢနံၤအတမ့ၢ်ဘၣ် BGF လီၤ. အအိၣ်လၢ အလဲၤဒၣ်န့ၣ် မုၢ်နံၤမုၢ်သီပှၤမၤနီၣ်န့ၢ် တၢ်မ့ၢ်ဟီန့ၣ် ပှၤတကွဲးန့ၢ်အလ့လ့ဘၣ်. အဝဲတဲပၠးန့ၣ် အဃိမ့ၢ်န့ၣ် ကွဲးဒၣ်ဖုကၠီနံၤ ဖီဒိၣ် မီၤဆံၣ်သူး, ဖီဒိၣ်န့ၣ် အိၣ်သုးရ့ၣ် 101 စီၤမီၤဆံၣ်သူးန့ၣ် မ့ၢ်ဝဲဒၣ်လၢ BGF မ့ၢ်ကၠီနံၤန့ၣ် မ့ၢ်ဝဲဒၣ်သုးခိၣ်ကျၢၢ် လဲၤအိၣ်ဖှိၣ်ဝဲဒၣ်လၢန့ၣ် ကခးဖျိးဝဲဒၣ် ကီၢ်သူလ့ၤအမံၤလီၤ. လိၣ်ဘၣ်နီၤ ဖီဒိၣ် ဖုကၠီနံၤ မီၤဆံၣ်သူး နတလိၣ်ဘၣ်နီၤ န့ၣ် ပအိၣ်ခိးနၤ free လီၤ. တၢ်ခါန့ၣ် ပအိၣ်ခိးနၤ free လီၤ. တမ့ၢ်လၢပဃ့ဘူၣ်နၤဘၣ် နကဟဲမၤလီၤမးကီၢ်သူလ့ၤအမံၤ ပှၤသုတဲလၢကီၢ်သူလ့ၤအိၣ်မ့ၢ်တကဲလီၤနီၤ. အိၣ်ဒၣ်နီၤ DKBA အိၣ်တဒူၣ်န့ၣ် ယတတဲပၠးဒံးဘၣ်နီၤ DKBA အိၣ်တဒူၣ်န့ၣ် အမၤတကွၢ်န့ၣ် ကီၢ်သူလ့ၤယီၢ်ယီၢ် ကီၢ်သူလ့ၤအမံၤယီၢ်ယီၢ်နီၤ. မၢလီၤကီၢ်သူလ့ၤအမံၤဝံၤလီၤန့ၣ် ဟံးကီၢ်သူလ့ၤအမံၤပဲာ်တစဲးဝံၤလီၤန့ၣ် တထီထီၣ်ဝဲဒၣ်လၢအလိၤဘၣ်. DKBA ဒူၣ်န့ၣ် တကိးဖျါမံၤဒံးဘၣ်. မၢလီၤပဲာ်တစဲးတထီလၢတစဲးဘၣ်န့ၣ် အိၣ်လၢယၤနဲၣ်တၢ်သိၣ်တၢ်သီဖီလာ် အိၣ်လၢအသုးရ့ၣ်ဖီလာ်. အဃိမ့ၢ်န့ၣ် ပှၤကညီယၤနဲၣ်န့ၣ် အမၤအၢမၤသီပှၤကညီ, အမၤအၢမၤသီပှၤကလုာ်, အလံၣ်အီလီပှၤကလုာ်, အမၤအကဲပယီၤတၢ်မဲာ်ချံ, ယတဲသုထီဘိလီၤယၤန့ၣ် အန့ၣ်မးတကးဘၣ် အခါန့ၣ် ကလဲၤအိးထီၣ်ဒီးမုၢ်ကျိၤဝဲၤကွာ်လၢ မော်လမြိုင် န့ၣ် ကမၤအီၣ်လၢမၤအီၣ်လ့ ကမၤစံးဘှီယ့, ယတဲန့ၣ်သုထီဘိလီၤ, တၢ်လၢ မ့ၢ်ဝဲဒၣ်တၢ်လၢယၤန့ၣ်န့ၣ် ပှၤကိးထံၣ်အီၤလၢခါသးဝံၤတဘျီလံ အမၤဒီးလံနီၤ, အဃိန့ၣ်မၤဒၣ်ဝဲ, တၢ်ဘူၣ်ဒီးနတၢ်ဝံနကစၢ်န့ၣ် ကပိာ်နခံ, သုးက့ဃုန့ၣ် မ့ၢ်ဝဲဒၣ်ယၤန့ၣ်နီၤ, အခါန့ၣ် သုးက့နွံန့ၣ် ဒ်သိးယတဲပၠးမ့ၢ် ပှၤလဲၤစံးဝဲဒၣ်ခါန့ၣ်နီၤ, အဃိမ့ၢ်န့ၣ် DKBA မူကီၢ် ယကိးဖၠးတဘျုးန့ၣ် နကသ့ၣ်ညါလိာ်သးနီၤ, တၢ်မၤန့ၣ် မ့ၢ်မၤမၤ မ့ၢ်ကဲကီၢ်သူလ့ၤအမံၤ ကဲကီၢ်သူလ့ၤအမံၤတ့ၢ်တ့ၢ် မ့ၢ်မၢလီၤပဲာ်တစံးန့ၣ် ထီထီၣ်ဃီ, တလိၣ်အနၢ်လိၣ်ဝဲကၠီၤဒုဘၣ် တလိၣ်ပျံၤဘၣ်, ပျံၤမနုၤလဲၣ် ဖီၣ်တၢ်စုကဝဲၤ, ပှၤမၤကမျၢၢ်ဆၢထၢၣ်တၢ်မ့ၢ်တၢ်တီဒီး ဆၢထၢၣ်ပိာ်ကမျၢၢ်ခံဝံၤဧါ အံၤတမ့ၢ်ဘၣ်, မၢလီၤဝံၤလီၤ ဟ့ၣ်လီၤဝဲ ဟ့ၣ်လီၤနၤ ဟ့ၣ်လီၤဝံၤလီၤတထီယံာ်ဘၣ်, မၤယဲန့ၣ်န့ၣ် တကြၢးဘၣ်နီၤ, ယတဲပှဲၤန့ၣ်လီၤ. မ့ၢ်လီၤန့ၣ် နမ့ၢ်ကဲယၤနဲၣ်ပျဲၢ်နကဲ, တဲရှဲရှဲလ့လ့ နကဲယၤနဲၣ်ပျဲၢ်နလိၣ်ဘၣ်, ယၤနဲၣ်န့ၣ် ကူၣ်အၢကူၣ်သီပှၤသီ မၤလံၣ်အီၣ်လီအီၣ်က့ၤပှၤကညီနံၣ်ဆံးအလါလါဆံးအါန့ၣ် သုကသ့ၣ်ညါလီၤ. ယတတဲအသးယၤနဲၣ်ဂ့ၢ်ကျိၤအါအါဘၣ်. ယတဲဆိ တၢ်မ့ၢ်အီၤန့ၣ် ယၤနဲၣ်န့ၣ် အခိၣ်သ့ၣ်လီၤမး မၤအိၣ်လၢဒုၣ်ဒါမး အဝဲကဲပယီၤတၢ်မဲာ်ချံဒိၣ်ကတၢၢ်လီၤ ဘၣ်ဆၣ်လၢကယံၤဘံန့ၣ် သုးက့နွံဘ့ၣ်န့ၣ် ယၤနဲၣ်န့ၣ် တၢ်ဆဲးကျိးဒီးပယီၤကိးမုၢ်နံၤလီၤနီၤ. လဲၤအိၣ်ဖှိၣ်ဝဲဝံၤန့ၣ်နီၤ ကမၤလီၤပှီၢ်ကီၢ် အဝဲတဲဖျါဝဲယမး အဝဲတဲဖျါဝဲဒၣ်လၢ လၢညါန့ၣ် ပကခးလီၤပှီၢ်ဝဲ ပကလဲၤထီၣ်ခးဖုပူၤဘ့ၣ်န့ၣ် ပကခးဖုပူၤဘ့ၣ်လၢအပျိာ်လီၤ တဲဝဲဒၣ်ယဲန့ၣ်မး ကလဲၤထီၣ်ခးဝဲလၢအပျိာ်န့ၣ် ကလဲၤထီၣ်ခးလၢအပျိာ်န့ၣ် မ့ၢ်လီၤန့ၣ် PC န့ၣ် နဟ့ၣ်ဂံၢ်ဟ့ၣ်ဘါ PC န့ၣ် ဆီၣ်ထွဲအီၤ တဲဝဲဒၣ် PC န့ၣ် အိၣ်ဃူဝဲဒၣ်လၢ ခိၣ်ဘၣ်ဘီန့ၣ် အဃိမ့ၢ်န့ၣ် တၢ်ဂ့ၢ်ဟီန့ၣ် တဲဖျါထီၣ်ဝဲလံနီၤ အဃိမ့ၢ်န့ၣ် ဒဲကၠု OK ဖုကၠီန့ၣ် ယဘၣ်စံးဘျုးနၤ ပူၤထံၣ်သူ ယဘၣ်စံးဘျုးနၤ အဝဲဖီဒိၣ် ယဘၣ်စံးဘျုးနၤနီၤလဲၣ် အခါသ့ၣ်န့ၣ် အဝဲလဲၤတဲဒၣ်လၢ PC သ့ၣ် နသုလိၣ်ဝဲ နသုတဘၣ်မၤဒ်သိးလၢညါလၢၤတဂ့ၤ တဲဝဲဒၣ် အဝဲကထၢထီၣ်ဝဲဒၣ် ပယီၤသုး BGF သုး ဃ့ဝဲဒၣ်ဒီး PC သုးန့ၣ် ဃ့ဝဲဒၣ် PC သုးန့ၣ် မ့ၢ်ပှၤပၢၤထံလဲၣ် ခဲလၢာ်ကၠီန့ၣ် ပယီၤဒီး BGF အဝဲပယီၤဒီး PC န့ၣ် ဃ့ထီၣ်ဝဲဒၣ် 70, 700, 700, 70 ယဲန့ၣ်မးနီၤ ဃ့ထီၣ်ဝဲယဲန့ၣ်နီၤ ဘၣ်ယၤ ယသးဖံးနီၣ်နီၤ ဝံသးစူၤ အဃ့ထီၣ်ဝဲနီၣ်ဂံၢ်နီၣ်ဒွးခဲလၢာ်လီၤနီၤ တၢ်မ့ၢ် ယသးဖံးနီၣ်နီၤ လၢညါဟးဒီး ယဆိကမိၣ်သးလၢပှၤလဲၤထီၣ်ခးဖုပူၤဘ့ၣ် ဒ်ကွဲးကပၤသ့ၣ်နီၤ ဒ်ကွဲး ဒ်ကွဲးနီၤ ဒ်ကွဲးပာ်မုၢ်နီၤ ပဒိၣ်မီၤမီၤအ့ ပဒိၣ်မီၤမီၤအ့နီၤ ယတတဲနဂ့ၢ်န့ၣ်ဒံးဘၣ်နီၤ ပဒိၣ်မီၤမီၤအ့ အမံၤလၢပဒိၣ်လံနီၤ ဘၣ်မတၤဒီးယသးဆါပဒိၣ်လဲၣ်န့ၣ် ယဖါတံၢ်န့ၣ် ပဒိၣ်ခးသ့ ယအဲၣ်ဒိးတဲပှဲၤန့ၣ်လီၤ ယတတဲအသးအါအါဘၣ် ပဒိၣ်မီၤမီၤအ့ သုးက့နွံ အလဲၤအိၣ်ဖှိၣ်တၢ်လီၢ်တၢ်ကျဲ ယသ့ၣ်ညါ တၢ်ဂ့ၢ်ဟဲန့ၣ် ယတတဲဒံးဘၣ် ယတအဲၣ်ဒိးတဲဆိဝဲဒၣ်ဖဲဖုကၠီန့ၣ် တၢ်ဂ့ၢ်ဒီး အံၤလီၤနီၤ OK စးမ့ၢ်ဒီးကီၢ်သူလ့ၤအမံၤမ့ၢ်ဧါ ပှၤကညီလၢအိၣ်ဃူဖုကၠီန့ၣ် အိၣ်ဃူပူၤဆံၣ်သူးဒီး အိၣ်ဃူပဒိၣ် အိၣ်ဃူဝဲဒၣ် မီၤဆံၣ်သူးအိၣ်ဃူဝဲဒၣ် ဖီဒိၣ်နီၤ ဝဲန့ၣ်နသုကမၤသးယါလဲၣ်နီၤ အဝဲတၢ်ဂ့ၢ်ဒီးတဲဖျါဝဲစ့လံနီၤ တဲဖျါဝဲလံနီၤ တၢ်တခါန့ၣ် ဝဲယမ့ၢ်တဲယဲ ပှၤနာ်ယၤသ့ၣ်ကအိၣ်တနီၤ တအိၣ်သ့ၣ်တနီၤ ဘၣ်မနုၤလဲၣ်န့ၣ် ယတဒိးန့ၢ် ပှၤတဒိးန့ၢ်ဘၣ်အကလုၢ်ဘၣ်မး ဖဲလဲၤအိၣ်ဖှိၣ်န့ၣ် အဃိမ့ၢ်န့ၣ် နသုက့ၤကးလၢခိၣ်ဖၢဘီန့ၣ်ဝံၤလီၤနီၤ ပှၤလဲၤထီၣ်ခးမတဂၤမတဂၤလဲၣ်န့ၣ် မတဂၤမၢလီၤလဲၣ်န့ၣ် ဖုကၠီန့ၣ်တဲလီၤဝဲစ့စ့ ဖုကၠီန့ၣ်မၢလီၤ ဖီဒိၣ်မၢလီၤ မ့ၢ် လဲၤတတီၤတတီၤ အကစၢ်လဲၤအိၣ်ဖှိၣ်တနံၤညါန့ၣ် လၢညါပလဲၤထီၣ်ခးနာ်က့ ပကမၤပျိာ်န့ၣ် မၤပျိာ်ဖုပူၤဘ့ၣ်န့ၣ် ပမၢလီၤဝဲညါ ပှၤလဲၤထီၣ်ခးအိၣ်တနီၤ တလဲၤထီၣ်ခးအိၣ်တနီၤ အဃိမ့ၢ်န့ၣ်မ့ၢ်လီၤန့ၣ် ပှၤထံကမၣ်ပှၤခဲလၢာ် အဃိမ့ၢ်န့ၣ် အခါအံၤန့ၣ် တဲဝဲဒၣ်လၢ ပကမၤဖျိးကီၢ်သူလ့ၤအမံၤခဲလၢာ်လီၤ. ကီၢ်သူလ့ၤမၤလၢ ကီၢ်သူလ့ၤအမံၤန့ၣ် နီၣ်ဂံၢ်နီၣ်ဒွးအိၣ်တစဲးလီၤနီၤ. အခါအံၤန့ၣ် အတၢ်အရ့ဒိၣ်ကတၢၢ် အသ့ၣ်တၢ်ပာ်ပနီၣ်ဝဲဒၣ် နီၣ်ဂံၢ်တၢ အဝဲကစ့ဝဲသုးခိၣ်အဲၣ်စ့ဝါ, နီၣ်ဂံၢ်ခံ နီၣ်ဂံၢ်တၢ သုးခိၣ်အဲၣ်စ့ဝါမ့ၢ်ဝံၤန့ၣ် ကစ့ဝဲဒၣ် တၢ်လီၢ်ခဲလၢာ်ခဲဆ့ ဖုနဒါလဲၣ်မနုၤလဲၣ်ပျီ, ဖုနဒါန့ၣ် အကိးဝဲဒၣ် အရ့ဒိၣ်ကတၢၢ်န့ၣ် အကိးဝဲဒၣ်ရ့ကဒိၣ်သုးခိၣ်အဲၣ်စ့ဝါတဲဝဲဒၣ်ယၤန့ၣ်မ့ၢ်နီၤ. န့ၣ် လၢအခါဃၢၤန့ၣ် တမ့ၢ်ထဲန့ၣ်တဲမ့ၢ်မံၤတဟူသၣ်ဖျါခဲလၢာ်ဘၣ်. မ့ၢ်လီၤန့ၣ် မ့မ့ၢ်လၢသုးက့လွံၢ်န့ၣ် သုးခိၣ်အဲၣ်ခွံ, သုးခိၣ်အဲၣ်ခွံအရ့ဒိၣ်, မ့မ့ၢ်သုးက့လွံၢ်န့ၣ် အမံၤဟူသၣ်ဖျါ သုးခိၣ်အဲၣ်ခွံ. အဃိန့ၣ် ယၤနဲၣ်န့ၣ် အဝဲကလဲၤလီၤမၤမုၢ်ကျိၤဝဲၤကွာ်လၢသုးက့လွံၢ်န့ၣ် အဝဲကစံယိၣ်န့ၢ်ဝဲညီန့ၣ် အဝဲကက့ၤဝဲညီ. တၢ်လၢယၤနဲၣ်န့ၣ်အိၣ်ဒီးအရဲၣ်နီၤ, မ့ၢ်တဲဘၣ်ဝဲညီန့ၣ် ဝဲယၤ ပှၤသးလီထံဃီလီၤ. အမၤညီဒီးလၢငါဒီးယဲန့ၣ်မ့ၢ်နီၤ. အဃိန့ၣ် အဝဲကလဲၤလီၤသုးက့လွံၢ် OK. အသ့ၣ်တၢ်တိာ်ပာ်န့ၣ် နီၣ်ဂံၢ်တၢန့ၣ် အဲၣ်စ့ဝါ, နီၣ်ဂံၢ်ခံန့ၣ် အဝဲသုးခိၣ်အဲၣ်ခွံ, ပှၤခံဂၤန့ၣ် ပှၤတခံတံဂၤန့ၣ် မ့ၢ်ဖျိးန့ၣ် သုးခိၣ်နၤဒါန့ၣ် အဂံၢ်ဘါတအိၣ်လၢၤဘၣ်. OK ယကအဲၣ်ဒိးတဲပျးနၤနီၤ, ဖုကၠီနံၤဒီး ဖီဒိၣ်ဒီး ပူၤဆံၣ်သူးဒီး နသုဆိကမိၣ်လၢ ကီၢ်သူလ့ၤမ့ၢ်အိၣ်ပှဲၤန့ၣ် တမ့ၢ်ဘၣ်နီၤ. သုးက့ကိးဘ့ၣ်ဒဲးခါအိၣ်ထီၣ်, သုးက့နွံ လၢညါန့ၣ် သုးက့န့ၣ်နွံဘ့ၣ်လီၤ. အခါသုးက့ဃိးဘ့ၣ်အိၣ်, သုးက့ဃိးသ့ၣ်ကီၢ်သူလ့ၤအမံၤအိၣ်, သုးက့တၢ ခံ သၢ လွံၢ် ယဲၢ် ဃု နွံ, သုးက့ဃိးဘ့ၣ်ခါ ကီၢ်သူလ့ၤမံၤအိၣ်ကိးဒူၣ်ဒဲးလီၤ, အိၣ်ကိးဖုဒဲးလီၤ. အန့ၣ်မးတကးဘၣ်, လၢကီၢ်ပူၤကီၢ်ချၢလၢယိၤကီၢ်, ကီၢ်သူလ့ၤအမံၤဖိလံၤဒီဒူၣ်, ယကတဲပျးသုရှဲရှဲလီၤ. အန့ၣ်ပှဲၤန့ၣ်လီၤ, ယတအဲၣ်ဒိးတဲအါဘၣ်. ဝဲဒၣ်ပှၤလၢ ကမၤဖျိးကီၢ်သူလ့ၤအမံၤန့ၣ်နီၤ, နကမၤဖျိးကီၢ်သူလ့ၤမံၤန့ၣ် ထီဘၣ်နခီၣ်တူာ်, အီၣ်ဘၣ်မ့ၤမ့ၢ်ဘျဲ အီၣ်ဘၣ်မ့ၤမ့ၢ်ဘျဲ ထီဘၣ်နခီၣ်တူာ်, နတၢ်အိၣ်မူန့ၣ် နကစၢ်က့ၤသ့ၣ်ညါလီၤ. ဘၣ်မတၤယအီၣ်မ့ၢ်နအီၣ်ဘၣ်မ့ၤမ့ၢ်ဘျဲ နထီလီၤခီၣ်တူာ်, လၢနမၤတၢ်ထံကီၢ်နပှၤကလုာ်တခါ, ယမ့ၢ်မၤအၢမၤသီယပှၤကလုာ်, ယမ့ၢ်မၤသံမၤဆါယပှၤကလုာ်, ယမ့ၢ်မၤတရီတပါယပှၤကလုာ်, ယမ့ၢ်က့ၤထီဒါယပှၤကလုာ်န့ၣ် ကျိချံလၢယနအီလီၤန့ၣ် ကဟးက့ၤကဘၣ်ဒၣ်ယၤ, နီၣ်တယၢ်တဘ့ၣ်အံၤန့ၣ် လၢယအီလီၤအထံ ဒီးကျိချံကျိသၣ်အချံတဖၣ်န့ၣ် ယမ့ၢ်မၤအၢမၤသီယပှၤကလုာ် မ့ၢ်သံမၤဆါန့ၣ် ကဟးက့ၤဘၣ်ဒၣ်ယၤ. အဃိန့ၣ် တမ့ၢ်လၢပှၤခးနသုက့ၤဘၣ်နသုတမ့ၢ်ဘၣ်. နသုအီလီၤသ့ၣ်စးထံဒီးနသုစိဃီၣ်လီၤနသုသးန့ၣ် ကက့ၤဘၣ်ကဒါနသု, ဒူၣ်ကီၤလၤန့ၣ် တပိာ်ဝဲခံဂၤ ပိာ်ကစၢ်ခံလီၤ. ပှၤကညီန့ၣ် နအီလံအီလီၤ တဘျ့တဘျၣ်န့ၢ်ခဲလၢာ်လီၤ. တၢ်မ့ၢ်န့ၣ် နလံၣ်ဖဲသ့နာ်က့ နလံၣ်န့ၣ် မုၢ်တနံၤန့ၣ် တၢ်မ့ၢ်တၢ်တီန့ၣ် အဖျါထီၣ်အဖျါထီၣ်, မုၢ်တနံၤန့ၣ် ဂိၢ်လဲၤလဲၤနၤလၢ. အဃိမ့ၢ်န့ၣ် ယအဲၣ်ဒိးတဲနီၤ, အဃိမ့ၢ်န့ၣ် ယအဲၣ်ဒိးတဲရှဲရှဲနီၤ, အဝဲယတဲနီၤ, ယတဲအံၤ တမ့ၢ်ယတဆိၣ်ယထုးတၢ်တမ့ၢ်ဘၣ်, တမ့ၢ်လၢယဆၢန့ၣ်တမ့ၢ်ယဘၣ်, တမ့ၢ်လၢယဃုန့ၣ်တမ့ၢ်ယဘၣ်. အကဲဝဲယကဲဒၣ်လၢ ယတဲတၢ်မ့ၢ်တၢ်တီဒီး ယတဲဖျါတၢ်မ့ၢ်တၢ်တီဒီး ယတဲဖျါတၢ်တီတၢ်လိၤ. အဃိမ့ၢ်န့ၣ် ယခဲအံၤဒ်နသုသ့ၣ်ညါတဲလီၤနီၤ, တၢ်ဟူးတၢ်ဂဲၤလၢပှၤထီဒါသုးမီၤစိရိၤ ပှၤတထီၣ်ခးသုးမီၤစိရိၤ အဝဲဒၣ်ဝဲ, အဝဲဒၣ်န့ၣ် တမ့ၢ်လၢအဝဲလီၤကီအမုၢ်ကျိၤဝဲၤကွာ်မးနီၤ, ယသ့ၣ်ညါရှဲရှဲလီၤ ကစၢ်တဲဝဲလီၤကီမုၢ်ကျိၤဝဲၤကွာ် ဘၣ်ဆၣ်လၢ ထံကျိနံၤတစီၤ အဝဲကထ့န့ၢ်မူဒါ ပိာ်ထံသုးဖီဒိၣ် ပုၢ်ကၠီနံၤယၤနဲနီၤ, အဝဲကမၤမုၢ်ကျိၤဝဲၤကွာ် အဝဲတဲရှဲရှဲလီၤန့ၣ် တၢ်တခါန့ၣ်လၢအဝဲတဲဝဲလီၤနီၤ, အခိၣ်သးမုၢ်ကျိၤဝဲၤကွာ်ကီၢ်န့ၣ် ရှဲရှဲလီၤ. ယအဲၣ်ဒိးဟ့ၣ်ဒုးသ့ၣ်ညါပဒီပုၢ်ဝဲၢ်ကီၢ်ပူၤကီၢ်ချၢကိးဒံကိးဂၤဒဲး ယအဲၣ်ဒိးတဲတၢ်ဂ့ၢ်ကဲန့ၣ်လီၤနီၤ, အဝဲယတတဲအသးအါအါဘၣ်. ယၤန့ၣ် ယကဲဖိသၣ်တဂၤနာ်က့န့ၣ် ယမ့ၢ်တဲန့ၣ် မ့မ့ၢ်ယဆိၣ်ဒီး ယဆိၣ်ကမၣ် ယဆိၣ်ဒၣ်မ့ၢ်အါ ယကဆိၣ်ဝဲ ယကယံာ်စံးဆၣ်အါလၢဝဲ ယၤ အဝဲဒၣ် ဆူမီၤဒီးအဝဲ ပူၤစတံလီၤ. လၢခိၣ်နၢ်ဘၣ် ယတဆိၣ်နီတဘျီ ယတဆိၣ်နီတဘျီဘၣ်နာ်က့ မူကီးဒ်သိးအဝဲတဲဝဲကမၤလီၤမၢ်ကီၢ်သူလ့ၤအမံၤန့ၣ် ယတဲအခါအရ့ဒိၣ်, နသုမ့ၢ်အဲၣ်ဘၣ်နသုပှၤကလုာ်, နသုအဲၣ်ဘၣ်ကီၢ်သူလ့ၤအမံၤန့ၣ် နသုတလိၣ်သူၣ်ဒံဒီသးဒံဒီသူၣ်စိသးစိဘၣ်, ဆၢထၢၣ်ဂၢၢ်ဂၢၢ်ကျၢၤကျၢၤ, သုးက့ဃိးဘ့ၣ် ကီၢ်သူလ့ၤအမံၤအိၣ်, ယအဲၣ်ဒိးဟ့ၣ်ဒုးသ့ၣ်ညါနသုကဲန့ၣ်ထံၣ်, ကီၢ်သူလ့ၤဖိအလံၤန့ၣ် ယကတဲပၠးနသုတထံၣ်ဒီး, အခါန့ၣ် အသ့ၣ်ဖိသ့ၣ်တလံၤန့ၣ် ကဟဲက့ၤမၤသကိးကီၢ်သူလ့ၤအမံၤဒီဒူၣ်ဒံး, တၢ်မ့ၢ်န့ၣ် ဃုကျဲတဘၣ်ဒံးဘၣ်, ကွၢ်ကျဲတသ့ဒံးဘၣ်, ဘၣ်ဆၣ်လၢခိၣ်နၢ်မၤဃံးမၤဃီအဃိန့ၣ် PDF ဖိဒီးဒီဒူၣ်ကဟဲက့ၤမၤသကိးဒံးဘၣ်, ဖီၣ်တစုဒံးဘၣ်, တၢ်မ့ၢ်လၢခိၣ်နၢ်တၢ်ဖိခိၣ်မၤ ဖီၣ်ဃံးဖီၣ်ဃီဘၣ်န့ၣ် ပမၤတသ့ဘၣ်န့ၣ် တၢ်ဂ့ၢ်အိၣ်ကဲန့ၣ် တၢ်ဂ့ၢ်ကီယဲန့ၣ်, တၢ်မ့ၢ်ဟီန့ၣ် ဒ်သိးမုၢ်ကီးယတဲပၠးန့ၣ်နီၤ, ကျိချံလၢနအၢၣ်လီၤသး လၢနီၣ်တယၢ်လၢနထံကီၢ်ဒီးနပှၤကလုာ်အဂီၢ် နအၢၣ်လီၤသး, နဆိၣ်ဃီၣ်လီၤနသးန့ၣ် မုၢ်တနံၤန့ၣ် နမ့ၢ်က့ၤမၤတရီတပါန့ၣ် နက့ၤဘၣ်ကဒါနသုကစၢ်လီၤနီၤ. အဃိန့ၣ် တမ့ၢ်လၢယဆိၣ်ဃီၣ်နသုဘၣ် နသုကစၢ်နသုကစၢ် အီလီၤဘၣ်သ့ၣ်စး အဝဲအီလီၤဘၣ် တၢ်သုဆိၣ်ဃီၣ်လီၤသးန့ၣ် ကက့ၤဘၣ်နသုလီၤနီၤ. ယတဆိၣ်တၢ်ဘၣ်နီၤ. တၢ်မ့ၢ်ယတဲဒ်ကလုာ်ဒိၣ်ဝၤကညီဒ်သိးယၤဟီန့ၣ် တမ့ၢ်လၢ ယတဲကလုာ်ပူၤပူၤတသ့ဒီး ယတဲန့ၣ်ကလုာ်ကဲလီၤနီၤ. ယအိၣ်လၢပျ့ၤသ့ၣ်ကဲလီၤ နသုထံၣ်ယၤလၢပျ့ၤ ယတဲယဲလီၤ ယအိၣ်ကဲသ့ၣ်ယတဲယဲလီၤနီၤ. ယအဲၣ်ဒိးတဲပၠးသုကဲန့ၣ် ပဒီပုၢ်ဝဲၢ်ကီၢ်ပူၤကီၢ်ချၢ ပာ်သူၣ်ပာ်သး ဒိသူၣ်ဒိသး, မ့ၢ်အဲၣ်ဘၣ်ပခိၣ်ပနၢ်လၢ ဟ့ၣ်ဂံၢ်ဟ့ၣ်ဘါကီၢ်သူလ့ၤအမံၤမ့ၢ်ဆိၣ်, ကီၢ်သူလ့ၤအမံၤနာ်က့န့ၣ် ဟ့ၣ်ဂံၢ်ဟ့ၣ်ဘါန့ၣ် ကွၢ်လၢဟိးဂဲၤဆူၣ်တဒူၣ်ဒူၣ်တဖုဖုသုးကျိၤတဘိန့ၣ် မၤစၢၤ တမ့ၢ်လၢ ကီၢ်သူလ့ၤအမံၤအဂ့ၤခဲလၢာ်ပတတဲဘၣ် အတဂ့ၤခဲလၢာ်ပတတဲဘၣ် တၢ်မ့ၢ်န့ၣ် မ့ၢ်က့ၤအီၣ်ကီၢ်သူလ့ၤအမံၤလီၤန့ၣ် မ့ၢ်ဘၣ်ဆၢထၢၣ်ထံကီၢ်ဒီးပှၤကလုာ် အဘၣ်မၤတူတူတဲတဲဖျုဖျုအဝၤသ့ၣ်တဖၣ်န့ၣ် ဟ့ၣ်ဂံၢ်ဟ့ၣ်ဘါ တကယၤပှဲၤပှဲၤ တဲတဲန့ၣ်ကဘၣ်မၤတၢ်, တမ့ၢ်လၢ ယအိၣ်ဃူကီၢ်သူလ့ၤအမံၤခဲလၢာ် တမ့ၢ် ယအိၣ်ဃူကီၢ်သူလ့ၤအမံၤတကပၤလီၤ တမ့ၢ်ဘၣ်နီၤ. ယအဲၣ်ဒိးတဲပဒီပုၢ်ဝဲၢ်ကီၢ်ပူၤကီၢ်ချၢ တမ့ၢ်ယအိၣ်ဃူဖုနၢၤဒါလီၤ တမ့ၢ်ဘၣ်နီၤ. ပှၤကတဲဘၣ် ပှၤကဆိကမိၣ်လၢဖုနၢၤဒါစံယိယၤ က့ၤအီၣ်ဖုနၢၤဒါပှၤ ပှၤတစံယိယၤနီတဂၤဘၣ်. ယတဲရှဲရှဲလီၤ. ယတအိၣ်ဝးအိၣ်နီတဂၤပာ်ဘၣ်. ဒ်သိးယတဲပၠးသုန့ၣ် ကီၢ်သူလ့ၤအမံၤသ့ၣ် အဂ့ၤအိၣ်တဂ့ၤအိၣ် အဝဲဒၣ်မ့ၢ်ဟီန့ၣ် အဓိကလၢ ပှၤဟိးဂဲၤဆူၣ်တဒူၣ်ဒူၣ်တဖုဖုန့ၣ် ပဘၣ်မၤစၢၤလီၤ. အရ့ဒိၣ်လၢတၢ်မၤစၢၤဟီန့ၣ် ယတဲပၠးသု လၢဟိးဂဲၤဆူၣ်တဖုန့ၣ် မၤစၢၤဟီကီၢ်သူလ့ၤအမံၤန့ၣ် ဒ်သိးသုးခိၣ်အဲၣ်ခွံလၢသုးက့လွံၢ် အခါသုးက့ဃု သုးခိၣ်အဲၣ်စ့ဝါတီခိၣ်ရိၣ်မဲ လၢအလီၢ်ခံသ့ၣ်န့ၣ် အိၣ်ဒံးကဟိးဂဲၤနီၤ. အကဟိးဂဲၤနာ်က့န့ၣ် ဘၣ်ဆၣ်လၢတၢ် အဝဲကၠီၤဒုတဝံၤဒံးဘၣ် မ့ၢ်ဝံၤဟီန့ၣ် သုကထံၣ်ဘၣ်လီၤ. ကၠီၤသူအကၠီၤဝါန့ၣ် သုကထံၣ်ဘၣ်အဆူညါတၢ်ဃီ ကီၢ်သူလ့ၤအမံၤအဖိလံၤန့ၣ် တၢ်စိတၢ်ကမီၤ အတၢ်ဟူးတၢ်ဂဲၤကအိၣ်အါစ့အါလဲၣ် အနီၣ်ဂံၢ်နီၣ်ဒွးကအိၣ်စ့အါလဲၣ် မ့ၢ်ဧါ. အဝဲအဃိမ့ၢ်န့ၣ် ဖျါဘုၣ်ဝံၤန့ၣ် တစိၤတဃၣ်လၢနၤယၤ နသံနၢ်ကတၢၢ်နံၣ်ထိလၢကယၤ မ့ၢ်လၢထံကီၢ်တၢ်တဘျ့ဘၣ်. မ့ၢ်လၢကီၢ်ထံကီၢ်တၢ်တဘျ့ ပဘၣ်ထီၣ်န့ၣ် ဘၣ်ဒုးန့ၣ် ဘၣ်ဟံးန့ၢ်လီၤ. ပဘၣ်ဖီၣ်တကိးစုကလုာ်ဒူၣ်လီၤ ထီဘိလီၤ.